ကဲ ဒီပုၢ်ဝဲၢ်ဧၢ, ပဟဲထံၣ်လီၤဒိးကသးလၢတဟါညါအံၤ ဒီးပကဟဲစးထီၣ်ဒီးပတၢ်ဖိတၢ်တဲလီၤနီၤ. တၢ်တဲလၢအသီအံၤန့ၣ် တဲဝဲဒၣ် ဖိၣ်ဃဲဖိအဒီပုၢ်ဝဲၢ်ခံဂၤနီၤ, အိၣ်ဒီးအမိၢ်တဲဝဲဒၣ်, ဒီပုၢ်ဝဲၢ်ခွါနီၤ. အဂ့ၢ်အကျိၤဒ်ကမၤသးဒ်လဲၣ် ပတသ့ၣ်ညါဘၣ်ဒီပုၢ်ဝဲၢ်နီၤ. ဒီးပတချုးလဲၤတၢ်လၢပျၢၤဘၣ်န့ၣ် ဒီပုၢ်ဝဲၢ်ဧၢနီၤ, ဝံသးစူၤဟ့ၣ်ဂံၢ်ဟ့ၣ်ဘါနီၤ, ကိး like ကိး share နီၤ, ကိးဒံကိးဂၤ ပစံးဘျုးဘၣ်ဒီပုၢ်ဒီဝဲၢ်စ့ၢ်ကီးလီၤ. အံၤန့ၣ် ပတမၤယံာ်မၤနီၢ်ပသးလၢၤဘၣ်နီၤ, ဒီးပကလဲၤလၢတၢ်လၢပျၢၤလီၤနီၤ. ဒီး ပှၤတဲတိၤဝဲလၢညါခါန့ၣ်, ဟံၣ်ဖိအိၣ်တဟံၣ်နၤဧၢ တဲဝဲဒၣ်. ဟံၣ်ဖိတဟံၣ်န့ၣ်နၤ ပှၤမၤဝဲအီၣ်ဝဲန့ၣ် တဲဝဲဒၣ်, အိၣ်ဝဲဒၣ်ဒီးပှၤမုၣ်ကမဲတဂၤနၤ, အိၣ်ဒီးအဖိခွါန့ၣ်ခံဂၤ. အဖိခွါခံဂၤအံၤန့ၣ်နီၤ တမ့ၢ်လၢပှၤသ့ဖံးစတ့မၤဒံးက့ဘၣ် တဲဝဲဒၣ်, သနာ်က့ အသးဆးဂ့ၤမး တဲဝဲဒၣ်. အဖိခံဂၤအံၤန့ၣ် ယုၢ်န့ၢ်ဝဲအမံၤလၢ ဖါမံကၠိတဂၤ တဲဝဲ ဖါမံခ့တဂၤ တဲဝဲဒၣ်. တၢ်လၢဖါမံကၠိဒီးဖါမံခ့န့ၣ်နီၤ ကဲကဖိၣ်ဃဲလၢ အမိၢ်ကွၢ်ဖိၣ်ဃဲအီၤလၢအနီၢ်ဆံးဆံးလီၤနီၤ. မ့ၢ်လၢအပၢ်တခီဒုး ပှၤပၢ်တတဲပှၤကဘၣ်နၤ ဒီပုၢ်ဝဲၢ်နီၤ, ပှၤတဲဒ်ပတဲဒ်အံၤ အဝဲန့ၣ် ထံၣ်လၢအမိၢ်ကွၢ်ဖိၣ်ဃဲအီၤန့ၣ် တဲဝဲဒၣ်, မုၢ်တနံၤန့ၣ် တုၤလၢဝဲသ့တိၢ်သ့ဖးနီၤ သ့ၣ်ညါပဲာ်ဖးအီၣ်နီၤဝဲဒၣ်တၢ်ဂ့ၤတၢ်အၢလံဘျီန့ၣ် တဲဝဲဒၣ် ကန့ၢ်လၢ 8 နံၣ် 9 နံၣ်လံက့ၤဘၣ်ဒီးတဲဝဲနီၤ. ဖါမံကၠိဒုးဒိၣ်တကဲးနီၤ ဖါမံခ့ဒုးက့ၤဝဲတကဲး သနာ်က့ဒီး အတၢ်ပာ်သးလၢအဒ်သိးသိး ဒီပုၢ်ဝဲၢ်ခံဂၤအံၤတဲဝဲ, အဲၣ်လိာ်သးဂ့ၤမးနီၤ ဖိၣ်ဃဲခံဂၤအံၤ အမိၢ်သးပှၢ်နီၤ, အိၣ်ဝဲလၢ တဲဒၢးပ့ၣ်တူၢ်အပူၤန့ၣ် တဲဝဲဒၣ်, ဖံဒါဒီးတက့တခီ သ့ၣ်ညါဘၣ်နီၤ, ဒီးလၢ်ဒီးလၢတခဲလၢဘၣ်တခဲနီၤ တသ့ဖံးသ့မၤအါဒံးဘၣ် တဲဝဲဒၣ်နီၤ. မၤဝဲဒၣ်သ့ဖဲ ဘၣ်မၤတၢ်လၢပှၤမၤဂုာ်မညီန့ၣ်မး, အဝဲကဲဝဲလၢ ဖီၣ်တၢ်မၤဒီးနၢ်ပၢၢ်တလၢာ်ဒံးဘၣ်နီၤ, မ့ၢ်ဘၣ်ဒီးပှၤနီၢ်ဒိၣ်ဒီးအဝဲမၤဝဲသ့နီၤ, သနာ်က့ပှၤလၢအဟ့ၣ်လီၤသးနီၤ, တၢ်ဖံးတၢ်မၤန့ၣ် နတူၢ်နါတူၢ်ဘိန့ၣ်ပှၤ ဒီပုၢ်ဝဲၢ်ခံဂၤန့ၣ် တဲဝဲဒၣ်မၤတၢ်ဃူမး တဘျီညါန့ၣ် တဲဝဲဒၣ်ဒီပုၢ်ဝဲၢ်တၢ် အိၣ်ဝဲတနံၤညါ, အဝဲလဲၤမၤတၢ်န့ၣ် လဲၤကူးဝဲပှၤဘုတဲဝဲဒၣ်, ကူးလဲၤအီၣ်ပှၤဘုနီၤ. အမိၢ်န့ၣ် တဲဝဲဒၣ်မၢအိၣ်ဝဲဒၣ်လၢဟံၣ်လီၤနီၤ, မၢမိၢ်အိၣ်လၢဟံၣ် ဘုဆီဖီၣ်ဆီ, သ့ဒိၣ်ထီၣ်ဒီပုၢ်ဝဲၢ်ခံဂၤန့ၣ် တၢ်ဟးတူၢ်ဘူးတူၢ်ငါ တၢ်တနံၤညါအတီၢ်ပူၤန့ၣ် တဲဝဲဒၣ်ဒ်သိးလၢ တၢ်မၤသးလီၤလးယနၤ, ပှၤလဲၤကူးဘုတၢ်တနံၤန့ၣ် တၢ်အၢထီၣ်ခံလီၤနၤ တဲဝဲဒၣ်. ဒီးပှၤဃုာ်ကစၢ်တဲအီၤ ဒ်ဧၢ တဲဝဲဒၣ်, တၢ်အၢထီၣ်ခံလီၤ ပကူးဘုတသ့လၢၤဘၣ် ပကဘၣ်က့ၤဆိ, အဲၣ်ကိးဒီး မူခိၣ်စူၤဒီးဘၣ်မုာ်ဘၣ်ခါဘၣ်ကါအံၤဒုးပှၤနၤ, ဘၣ်ကိးဘျီကိးဘျီဒီးကလံၤဟဲသီၣ်ဂီၤဟဲသူၣ်လီၤလီဖျးတၢ်မး, ဘၣ်က့ၤဆိလီၤခါအံၤ, တၢ်အၢထီၣ်ဒီးအဝဲကရီဟဲက့ၤဝဲဒၣ်နီၤ, ဒ်သိးလၢနတဲဖိၣ်ဃဲဖါမံကၠိနီၤ, ဒီးဖါမံခ့ဒီပုၢ်ဝဲၢ်ခွါခံဂၤန့ၣ် ဒီပုၢ်ဝဲၢ် တဲဝဲဒၣ်ပှၤဟဲက့ၤတချုးတုၤဘၣ်နၤ, တတုၤဘၣ်န့ၣ် တၢ်တၢ်မူခိၣ်စူၤပှၤတၢ်အံၤဒီးထံၣ်ဝဲနၤ ထါထါသးန့ၣ်သ့ၣ်ညါလီၤဘၣ်, လိၤကၠီယီအုၣ်ဒီးဆ့ခဲဒီးအိၣ်ဒီးတဘ့ၣ်လိၤဒီး ဒီးကၠီဒီးအဝဲကရီဟဲက့ၤကံၣ်ဖိဟုဝဲမိၢ်, ဒီးကလံၤဟဲဒီးထံၣ်ညါန့ၣ် သူၣ်လီၤဝဲဒၣ်တဖျၢၣ်ဖျၢၣ်န့ၣ် တဆံးဘၣ် ထံၣ်ဝဲလၢဆီဒံၣ်န့ၣ် တဲဝဲဒၣ်န့ၣ် လီၤတဲာ်ဝဲတုၤလၢဒၢးပူၤချါချါလီၤနီၤ. အဝဲန့ၣ် က့ၤဖိဟုတံၢ်ဝဲအမိၢ်ခံဂၤန့ၣ် ထိးဝဲသးလၢသ့ၣ်ကဒုဘၣ်ကဒုလီၤ တဲဝဲဒၣ်. တုၤလၢအဝဲ ကံၣ်ထီၣ်ပူၤကွံာ်အဒၢးန့ၣ် တဲဝဲ, ကံၣ်ထီၣ်ပူၤကွံာ်အဒၢးန့ၣ် ထိးသးလၢသ့ၣ်ကဒုဘၣ်ကဒုန့ၣ် ကွၢ်ကဒါလၢအလီၢ်ခံတခီန့ၣ်ဒုး ကလံၤဝီဝံၤတလိၣ်န့ၣ် တၢ်ဟဲလိၤဝဲဒၣ်အဒၢး ဖိတဖျၢၣ်န့ၣ် တဲဝဲဒၣ်န့ၣ် တၢ်ကၠီထီၣ်ကွံာ်အတၢ်ဒၢးခိၣ်အဒၢးလၣ် မ့ၢ်မတၤဒုးလဲၤဖံးကံဖံးဒါပူၤက့ပူၤခီ နဘျီညါန့ၣ် တၢ်နာ်ဘၣ်သူသးဒိၣ်မး ဘျီညါဒုးနီၤ ဒီပုၢ်ဝဲၢ်ခွါခံဂၤန့ၣ် သနာ်က့ဒုး တတဲဘၣ်နီၤ တမ့ၢ်လၢ ဝဲပမၤသ့နီတဂၤဘၣ်. သနာ်က့ဒုးဝဲတၢ်နာ်ဘၣ်သူသးလီၤနီၤ. တမ့ၢ်လၢမၤလံၤအီၣ်လံၤဝဲဒံးက့ဘၣ်မ့ၢ် ဒီးတဘျီညါန့ၣ် တဲဝဲဒၣ် ဖိဃုသံဝဲလၢအမိၢ်တခီန့ၣ်လီၤနီၤ. ဒၢးဒုးမ့ၢ်ဟးဂီၤနာ်က့န့ၣ် ဝဲတဲပုၢ်န့ၣ် ပမၤသ့ဒံး ပုၢ်ဒါဧၢ, ပမိၢ်ဒုးမ့ၢ်တအိၣ်န့ၢ်ပှၤလၢၤဘၣ်ဒုး ပဃုမိၢ်လၢသီတဘၣ်ဘၣ် တဲဝဲဒၣ်ဖိဃုခါ, ကလံၤဟဲသီၣ်ဂီၤဟဲ အဲၣ်မိၢ်ဂ့ၤမးနီၤ ဒီပုၢ်ဝဲၢ်ခံဂၤန့ၣ် တဘျီညါန့ၣ် တဲဝဲဒၣ် တၢ်မၤအသးနီၤ သ့သ့ဘၣ်ဘၣ်လီၤနၤ တၢ်မၤအသးတဘျီညါအံၤ ပှၤတဲဝဲဒၣ်နီၤ တၢ်ဟဲလၢအဂ့ၢ်အဝီနၤဧၢ တဲဝဲဒၣ် ဟဲလၢအဂ့ၢ်အဝီန့ၣ် တၢ်မၤအသးနၤ တဲဝဲ အမိၢ်န့ၣ်နၤ အမိၢ်န့ၣ်ဆိးက့လီၤညီလီၤလး တဲဝဲဒၣ်. တုၤလၢတၢ်ဆိးက့လီၤတဘျီန့ၣ် တဲဝဲဒၣ် ဃုန့ၢ်ဒိးဝဲအမိၢ်န့ၣ် ကသံၣ်ကပၤဒီပုၢ်ဝဲၢ်ခွါခံဂၤန့ၣ်နၤ, ပှၤတဲလၢန့ၣ်ဒီးမၤလၢန့ၣ်လီၤ, ပှၤတဲလၢ လၢလဲၤလၢလီၤန့ၣ် ဃုကလဲၤလိာ်ဒီပုၢ်ဝဲၢ်ခံဂၤန့ၣ် တဲဝဲဒၣ်. ဃုတဘၣ်ဘၣ်တုၤဒၣ်လဲာ်လၢအမိၢ်န့ၣ်နီၤ, ဘၣ်ဟးဂူာ်ဟးဂီၤ တဲဝဲဒၣ်. တုၤဒၣ်လဲာ်လၢဟးတသ့လၢၤဘၣ်နၤ. ပှၤ ဒီပုၢ်ဝဲၢ်ခွါခံဂၤန့ၣ် သးတဆံးဘၣ် တပာ်ဆံးသးဘၣ်နီၤ. ပုၢ်တဒါ ပမိၢ်ဒုးပမၤတဘၣ်လၢၤဘၣ်အံၤန့ၣ် ပဘၣ်ကွၢ်လီၤ. အါ ဒီးနတဲ တဲလၢဖါမံခံန့ၣ် တဲဝဲယံၤနီၤ ဘၣ်ကွၢ်ဝဲ တဲအီၤတဝဲ, ဝဲဒၣ်ပှၤကွၢ်ပှၤယံၤဒီးလၢညါခါ ဘၣ်ကွၢ်က့ၤပှၤညီ ဒီး ခံဂၤန့ၣ်တဲတၢ်လီၤကျိၤဂ့ၤမး ဒီပုၢ်ဝဲၢ်ခံဂၤန့ၣ်, အသးဒီးလီၤကျိၤနီၤ မ့ၢ်ဖံးတၢ်မၤတၢ်န့ၣ်, လုၢ်အီၣ်မိၢ်ပၢ်န့ၣ်နၤ ဟးမၤစၢၤဝဲမုၢ်ဂၢ်ဖါတံၢ်ပှၤတဝီပူၤဖးညါန့ၣ်နီၤ ပှၤထံၣ်လၢသုတၢ်အဲၣ်တၢ်ကွံက့ၤ အိၣ်ဖှိၣ်ခဲနာ်က့ၤဒီးတၢ်သးဆးအိၣ်နီၤ. တဘျီညါန့ၣ်နၤ ပှၤကွၢ်ဝဲကဲန့ၣ်ဘျီညါန့ၣ်, ပှၤဒီဟံၣ်ဒီဃီန့ၣ် ကွၢ်ဝဲအိၣ်လၢဒၢးပဲတူၢ်ပဲထီလီၤ, မုၢ်အိၣ်တနံၤန့ၣ်နၤ တဲဝဲဒၣ် ပှၤတဝီဖိန့ၣ်သးကညီၤလီၤနီၤ ဖိသၣ်အိၣ်ဒီးတၢ်သူၣ်ဆးသးဆးနီၤ, အဝဲကဲပှၤဒီဟံၣ်အသးတၢ်အဲၣ်တၢ်ကွံလီၤနီၤ, ဘၣ်မနုၤလဲၣ် ကဲဖိသၣ်လၢအနၢ်လိၤနီၤ, ဒီးဖိၣ်ဃဲဖိခံဂၤအံၤ, ဖါမံကၠိဒီးဖါမံခ့အံၤ, ပှၤဃူလီၤပှၤသး လၢန့ၣ်တဂၤဟ့ၣ်လၢ်တကဲး လၢန့ၣ်တဂၤဟ့ၣ်ဖံးဒါတက့ၢ်နီၤ. ပှၤဟဲတ့ၢ်စၢၤဝဲအီၤဒီးတနံၤန့ၣ်, တၢ်ဒီးနတဲ ပှၤထံၣ်ဒိးဝဲလၢအမိၢ်ဃီဒီး တၢ်ကဲထီၣ်အသးလၢဟးသံသ့ဟးသ့လၢၤဘၣ် ဖိခံဂၤဒီး တမ့ၢ်လၢဒိၣ်တုာ်ခိၣ်ပှဲၤဒံးဘၣ်နၤ အိၣ်ဒီးတၢ်သူၣ်ဆးသးဆးက့ၤ, ဟးမၤစၢၤမ့ၢ်ပှၤဒီဟံၣ်ဒီဃီအတၢ်, ပှၤလီၤထုးလၢန့ၣ်လဲၤမၤလၢန့ၣ်, ပှၤတလၢတပှဲၤဘၣ်လၢန့ၣ်လဲၤမၤလၢန့ၣ်နၤဧၢ, ဒီးတၢ်ပှၤအဲၣ်ဘၣ်ကဲပှၤဟဲတ့ၢ်စၢၤဝဲအဒၢးတနံၤန့ၣ် ကဲထီၣ်က့ၤဝဲနီၤ. အိၣ်နၤကၠိဝဲန့ၣ် တုၤလၢပှၤတ့ၢ်စၢၤဒီးအဒၢးဝံၤန့ၣ်, တဲဝဲဒၣ်ဒီပုၢ်ဝဲၢ်, ဟးမၤစၢၤဝဲမုၢ်ဂၢ်ဖါတံၢ်တၢ်ကိးမုၢ်နံၤ ကိးမုၢ်နံၤလီၤ. ဘျီညါန့ၣ်လဲၤသးလၢ တူၢ်ငါလၢၤဘၣ်နၤ တဲဝဲဒၣ် ဟ့ၣ်လီၤယၤသးလၢပှၤတဝီဖိလီၤ. ဝံၤတဘျီညါန့ၣ် ပှၤတဝီဖိခီန့ၣ်နီၤ, တပာ်ဝဲဒၣ်လၢငါဝဲက့ၢ်ဘၣ်, ကဲထီၣ်က့ၤလၢတၢ်သးကညီၤ, အဝဲဟ့ၣ်လီၤသးအဃိန့ၣ်, ဒီးတနံၤဂီၢ်တနံၤဂီၢ်န့ၣ် တဲဝဲဒၣ်အီၣ်ဝဲတဘၣ်တုၤလၢၤက့ၢ်ဘၣ်. တဲဒီပုၢ်ဝဲၢ်တဲဝဲတၢ်အါနံၤအါသီန့ၣ်နၤ, တထ့ဖုပှၢ်န့ၣ်နၤ ဟဲဆါဝဲဒၣ်ဆံးဘူၣ်ဆံးကၤတၢ်ဘိၣ်တၢ်စှၢ လၢတဝီဖိတဖျၢၣ်အံၤန့ၣ်, နၢ်ဟူဘၣ်ဝဲဒၣ်လၢ ပှၤဖိၣ်ဃဲဖိခံဂၤအံၤန့ၣ် အတၢ်သးဆးအိၣ်မး တၢ်ဝံသးစူၤတၢ်ဆီၣ်လီၤသးနီၤ, အိၣ်ဒီးတၢ်အဲၣ်တၢ်ကွံ, တထ့ဖုပှၢ်အံၤန့ၣ် နၢ်ဟူဘၣ်ဝဲ, တဲဝဲဒၣ် အဒၢအိၣ်ဖုလဲၣ်နၤ, ကၠးဝီတဝီဖိ ပှၤတဲပှၤဖိၣ်ဃဲဖိခံဂၤအံၤ တၢ်သူၣ်ဆးသးဆးအိၣ်ရၤမး မၤစၢၤမိၢ်တၢ်တၢ် တဲပှၤဒီဟံၣ်ဒီဃီ သးတၢ်အဲၣ်တၢ်ကွံ, ဒီးတခီဒုဒီး ယမ့ၢ်ကနၣ်လၢသုတဲပှၤဒီဟံၣ်န့ၣ်နၤ ပပှၤတဲကိးဂၤလီၤ ဖိသၣ်ခံဂၤအံၤဒုးမၤတၢ်ဒုး အဲၣ်မုၢ်ဂၤဖးတံၢ် အဲၣ်ပှၤလၢဃၢလီၤ. မၤတၢ်အီၤဒီးဆူၣ်, ပှၤတထံၣ်ဖုပှၢ်န့ၣ် မၢပှၤတဲဘၣ်အီၤအဒၢးအလီၢ်နီၤ, ဝံၤတဘျီန့ၣ်ဒီး အဝဲကမၢဝဲတၢ်က့ၤမၤတၢ်ဒီးအီၤနီၤ, အဝဲတဘျီညါန့ၣ်ဒီး ပှၤဒိးန့ၢ်အီၤ အဝဲလဲၤလီၤ. အဝဲလဲၤတဘျီညါန့ၣ်နၤ, လဲၤကိးဝဲ ဟၢ ဖိဒိၣ်ဧၢ, တၢ်ကိးဆၢဟၢ, အ့ နအိၣ်မးနီၤ, အိၣ်မးဖးတံၢ်, မၤဒ်လဲၣ်, အိၣ်တယဲၢ်တဲဝဲဒၣ်, ပှၤဖိဒိၣ်တဲဝဲဒၣ် ယနၢ်ဟူဘၣ်သုကစီၣ်အံၤန့ၣ် ဖးမံကၠိဒီးဖးမံခ့, ဖးမံကၠိဒီးဖးမံခ့, ဖိသၣ်ဒ်သိးအီၤတအိၣ်ဘၣ်, တၢ်ဖံးတၢ်မၤဒုး မၤဒိၣ်မၤဆံးတၢ်ခဲလၢာ်လီၤ. ပှၤသးပှၢ်တၢ်မၤအီၤမၤသ့, ဖိသၣ်တၢ်မၤအီၤမၤသ့, ဒီးခံထံၣ်တထံၣ်န့ၣ် တဲဝဲဒၣ် လၢက တဲဆူးတဲဆါအ့ၣ်ဂံၢ်အ့ၣ်ဆူးတၢ်တအိၣ်ဘၣ် ဖံးတၢ်မၤတၢ်န့ၣ်, ဒီး ပှၤဒီဟံၣ်ပှၢ် ပတြၢၤနၤဖးညါဒီး တဲဝဲနလဲၤအိၣ်ညီဒီးဖါတံၢ်ဧါ, သုခံဂၤအံၤ ပဝဲနၤ, အဝဲကနၣ်ထံတၢ်ဒီပုၢ်ဝဲၢ်ခံဂၤန့ၣ်, အၢနၤ, ကနၣ်ထံတၢ်လံ, တဲဝဲဒၣ်လဲၤဆါန့ၢ်ဖါတံၢ်တၢ် တၢ်ကူတၢ်ကၤ, ဖါတံၢ်မၤတၢ်မံၤဒိၣ်သၣ်ဒိၣ်က့ ဆါတၢ်မံၤအိၣ်တဖျၢၣ်ညါ, ဆဲန့ၣ်ဆဲမံၤဒိၣ်မး, နတဲတထံၣ်ဖုပှၢ် ပဝဲတၢ်ခဲလၢာ်န့ၣ် ဖဲ ဟံၣ်ခိၣ်ဟံၣ်ခံအဘူးတဃ့တဝီန့ၣ်ဒီး ပှၤပှ့ၤတၢ်ပှၤလဲၤ မၢလိာ်တၢ်လၢအအိၣ်ခဲလၢာ်လီၤ ထံဖုပှၢ်ဂၤအံၤ, အဃိန့ၣ်နၤ အဝဲဘၣ်သးန့ၢ်ဝဲလၢပှၤကညီကန့ၣ်အဃိန့ၣ်ဝဲယဲ, ကဘၣ်ဟဲဃုသုလီၤအံၤ, ယလဲၤတဲဝဲသုလဲၤဧါ တဲဝဲဆိကမိၣ်ဝဲတဲ, အၢ နၤ အဝဲတယာ်တၢ်တဘၣ်ဘၣ်နၤ, အိၣ်တကၠိၢ်ဖိနၤ ဝဲတဲထံဖုပှၢ်န့ၣ်, လၢကျိၤလၢကျါန့ၣ် ဝဲလၢတၢ်ဆိကမိၣ်ပူၤန့ၣ် တၢ်အံၤတအိၣ်ဖဲန့ၣ်ဒုး ကဲသးလၢကစၢၢ်ခိၣ်မးနီၤ, ဒီးယမိၢ်ဃီဒီးတမ့ၢ်လၢထံသ့ဟးသ့လၢၤဘၣ်နီၤ, ယမ့ၢ်က့ၤလီၤအိၣ်လၢဝ့ၢ်ပူၤန့ၣ်ဒီး တကထံၣ်ဘၣ်တၢ်ဒီး ကယၢကယဲနီၤ တၢ်ဃံတၢ်လၤဒီးကအါက့ၤနီၤ တၢ်ကလ့ကလိၤ, ဒီးပတၢ်ကူၣ်တၢ်တ့ဒီးကအိၣ်ထီၣ်က့ၤ ဒီးခံထံၣ်တထံၣ်ဃီန့ၣ် တၢ်ဖံးတၢ်မၤဒီးကအါတစဲး တၢ်လုၢ်တၢ်ပှ့ၤဒီးကဒိၣ်ဝဲတစဲး, အဝဲဆိကမိၣ်ဝံၤန့ၣ် အဝဲတဲတထံဖုပှၢ်န့ၣ် တဲဝဲဒၣ် တမ့ၢ်လဲၤဒုးတလဲၤသ့မး ဖါတံၢ်တဲဝဲဒၣ်, တမ့ၢ်ဒၣ် ယကတဲနၤဒ်အံၤအီၤ ယဲဒၣ်န့ၣ် တသ့ဘၣ်န့ၣ်ဒ်အံၤဒီး မ့ၢ်သ့ဃီဒုးဒီး ယကလဲၤကွၢ်လၢနၤလီၤ, ဒီးဘၣ်မးဖိဒိၣ်တသ့, ဒီးတဲဝဲဒၣ် ပဒီပုၢ်ဝဲၢ်ခံဂၤအံၤမး တဲဝဲဒၣ်, ပမ့ၢ်လဲၤန့ၣ်ခီန့ၣ် ပမိၢ်ကဘၣ်လဲၤယ့ၤမး တဲဝဲဒၣ်, ဒီး ပမိၢ်မ့ၢ်တလဲၤဘၣ်တသ့ဘၣ်ဝဲဒၣ် တၢ်ခဲလၢာ်န့ၣ် ပမိၢ် လုၢ်န့ၢ်ခွါကဲဝဲလီၤ, ခါန့ၣ်ပကဘၣ်လုၢ်လီၤပမိၢ် ကတဲနၤလိၤလိၤလီၤ, ဒီးယမိၢ်န့ၣ် တအိၣ်ဆူၣ်အိၣ်ချ့ဘၣ်နီၤ ပဝဲဘျီညါန့ၣ် တထံဖုပှၢ်တဲအီၤ အါဟါ တၢ်ကီတအိၣ်ဘၣ်ဖိဒိၣ်တဲဝဲ, တၢ်ကီမ့ၢ်တအိၣ်ဘၣ်ဒုးဒီး တလိၣ်ဘၣ်, ပကလဲၤလီၤခါအံၤ, တဘျီညါန့ၣ် နဝဲတထံၣ်ညါန့ၣ်ဒုး မၤထီၣ်တၢ်ဘိၣ်တၢ်စၢၤ, အဝဲကတလဲၤဟံၣ်တလဲၤဃီလီၤနီၤ, ဖိၣ်ဃဲမံကၠိဒီးဖါမံခ့နီၤ ဒီးမူၤထီၣ်ဝဲအမိၢ်လၢလ့ၣ်ပူၤန့ၣ် တဲဝဲဒၣ်လၢတထံဖုပှၢ်လ့ၣ်ပူၤန့ၣ် တီထီၣ်တၢ်ဘိၣ်တၢ်စၢၤန့ၣ် ထီၣ်ဝဲလ့ၣ်သၢဂၤန့ၣ် ဖိမိၢ်န့ၣ်လွဲနၤဘျီညါန့ၣ် လဲၤတုၤန့ၣ် တဲဝဲဒၣ် တၢ်ဖံးတၢ်မၤန့ၣ်နီၤ, ဒုးနဲၣ်လီၤဝဲဒၣ်ဒီးအိၣ်လီၢ်ကျဲကနၤမၤန့ၢ်ဝဲတခံဒံဘျီညါန့ၣ်, တဲဖါမံကၠိဒီးဖါမံခ့န့ၣ်နၤ, မံခ့ထီၣ်န့ၣ်ဆါတၢ်လီၤ, အဝဲတဂၤန့ၣ်တဲဝဲဒၣ် ဆါတၢ်န့ၣ် လၢအဝဲတဂၤန့ၣ် ဟးကွၢ်တၢ်ဖိတၢ်လံၤကွဲးနီၣ်ကွဲးဃါနီၤ, ဖီၣ်ကျိဖီၣ်စ့နီၤ, အဝဲတဂၤန့ၣ်ဒုး ဘၣ်ဟးနီၤ ကျိနီၤ ဘၣ်နီၤ ဖီၣ်စ့တဂၤမး ခီပညီဆါတၢ်တဂၤ, စ့စရီတဂၤနီၤ. ခံဂၤန့ၣ်မၤဝဲဒီပုၢ်ဝဲၢ်န့ၣ်နၤ ပှၤသ့ၣ်ဖုပှၢ်န့ၣ် မၤကွၢ်ဝဲစးကွၢ်ဝဲမးမးလီၤနီၤ. ခီပညီဒုးဝဲ ဆါဝဲမုာ်နီၤ, တၢ်တမ့ၢ်ဘၣ်လဲၤတၢ်ကိၢ်ကျါဘၣ်နၤ ဒီပုၢ်ဝဲၢ်ခံဂၤန့ၣ် ပှၤမၤဝဲဒၣ်မၤနီၣ်မၤဃါဝဲတၢ်တဂၤနီၤ ဆါဝဲတၢ်တဂၤ ပဝဲတဲဝဲဒၣ် ဆါတၢ်န့ၣ် ပှၤကညီဟဲပှ့ၤတပှၢ်လီၤနၤ တဲဝဲဒၣ်ဒီပုၢ်ဝဲၢ်ဧၢ, တဲဝဲဒၣ်တၢ်ပှၤကညီလၢပှၤအဲၣ်မူအဲၣ်တကိးနီၤ, တၢ်လၢနကွံမုာ်မ့ၢ်န့ၣ် ညၣ်ရိလီၤနၤ, ပှၤမ့ၢ်မုၣ်ကနီၤဖိဖိသၣ်ခွါဖိအသ့ၣ်ညါဘၣ်တဲဝဲဒၣ် တဲလီၤသးလဲၤပှ့ၤတၢ်လၢထံဖုပှၢ်ဆဲနၤပှၤ, ဒီးခွါခံဂၤန့ၣ် လဲၤတဲတဲဒၣ်ဒီးပှၤမုာ်မး, မုၣ်ကနီၤဖးညါန့ၣ် တဲလီၤသးဘၣ်သးဟဲပှ့ၤတၢ်လီၤနၤဘျီညါန့ၣ် ပှၤတထံၣ်ညါန့ၣ် တဲဝဲဒၣ် အိၣ်တဟါတဲဝဲဒၣ်န့ၣ် တချုးက့ၤလၢလီၢ်မံလီၢ်က့ၤလၢ အမိၢ်ဒံးဘၣ်နၤ ဟံးထီၣ်က့ၤတၢ်ဖိတၢ်လံၤကပ့ၤကြဲလီၤနၤ, ပှၤဟဲ မုၢ်လီၤဘၣ်န့ၣ် တဲဝဲဒၣ်ပှၤဟဲသီၣ်ညီ ခံဂၤသၢဂၤနၤဧၢ, တဲဝဲဒၣ် ဟဲထီၣ်န့ၣ်တၢ်ဒီးဘိၣ်ဒီးအမဲာ်နၤ, ဟဲထီၣ်တမျးတၢ်နၤဧၢ တဲဝဲဒၣ်, ဟဲထံကီၢ်န့ၣ် နကွၢ်ဝဲဒၣ်လီၤဆီလီၤလးဒိၣ်မးတၢ်အံၤ, တဲလီၤအသးပုၢ်ဝဲၢ်ခံဂၤန့ၣ် နအိၣ်ဒီးတၢ်ပလီၢ်ပဒီ, တဘျီညါန့ၣ် တဲဝဲဒၣ်နတဲဒီးတဲပီဘီဂၤဖျၢၣ်ဂၤဖျၢၣ်ဒီပုၢ်ဝဲၢ်ခံဂၤန့ၣ် ပှၤတဘျီညါန့ၣ်ဒီး တၢ်အုးလီၤကွံာ်တဲ, ပှၤဖိကထီၣ်က့ၤတၢ်တချုးလဲၤကွၢ်လၢန့ၣ်ခီတမျးဟဲဒီးနၤ, နၤ, တၢ်အုးလီၤကွံာ်တဲက့ၤန့ၣ် တမျးဃီဒီး ကွၢ်ဝဲဒၣ်ပှၤတုၤလၢတၢ်ဘူၣ်အါကရီဟံးထီၣ်ဘၣ်, လၢန့ၣ်ခီဝဲတဂၤဒီး တဖိဃီဒီးသ့ၣ်မုၢ်ကုာ်တကုာ်န့ၣ် ပှၤနတဲဒီးပှၤခံဂၤန့ၣ် ဒီပုၢ်ဝဲၢ်န့ၣ် မၤဝဲတပှၢ်တၢၢ် နဘျီညါန့ၣ် ကိးမသူခီခီ မၤခီခီနၤ တဲဝဲဒၣ် တိၢ်သုနၤ တဲဝဲဒၣ် တိၢ်သုနၤ တမျးထီၣ်ဟံၣ် တမျးထီၣ်ဟံၣ်, တဘျီညါန့ၣ်နၤ ကရီထိဝဲဒၣ်ဒီပုၢ်ဝဲၢ်ခံဂၤန့ၣ် ဖဲတၢ်ဘၢၣ်စၢၤန့ၣ် ပှၤတဲဝဲဒၣ် တၢ်မၤညီတချုးဒံးဘၣ်နၤ တၢ်ဒီပုၢ်ဝဲၢ်ခံဂၤန့ၣ် တမျးခီန့ၣ်သၢဂၤက့နၤ တဘျီညါန့ၣ် တဲဝဲဒၣ်ပှၤဘၣ်မူဘၣ်ဒါတဝီပူၤန့ၣ် ဟဲဖှိၣ်ညီပြူၤလၢထံဖိကီၢ်ဖိဒီး ကဖီၣ်ချုးညီလၢပျီနၤ တဲဝဲဒၣ် တဘျီညါန့ၣ် ပှၤဖီၣ်ချုးဘျီန့ၣ် တဲဝဲဒၣ် ဝဲ ပှၤဟ့ၣ်ဝဲဒၣ်လၢပှၤဘၣ်မူဘၣ်ဒါပှၤကညီလၢ နတဲပှၤထီၣ်ဘၢထီၣ်ကွီၢ်လၢဘၢကစၢ်ကွီၢ်ကစၢ်နီၤ ပှၤဟံၣ်ခိၣ်ထီၣ်ထံးဖးညါန့ၣ် ဒ်သိးဒီးလၢဖးမံတိၤဒီးဖးမံထ့န့ၣ်နၤ တၢ်တ့ဖုပှၢ်ဂၤန့ၣ် ကွၢ်လိဝဲဃဲဃဲန့ၣ် ပှၤကညီအံၤ လၢပှၤတဂၤလၢအဟံးထီၣ်တၢ်မၤလံဘျီန့ၣ် တူၢ်ငါတူၢ်ဘူးအဒုး တနၢ်ဟူအ့ၣ်ဂ့ၤကွၢ်နီတဘျီ တုၤလၢလဲၤလၢပှၤဟဲတမျးတၢ်န့ၣ်ဟ့ၣ်လီၤအသး တၢ်မၤလၢမၤပှဲၤပဖီၣ်ဝဲန့ၣ်လၢကၠီလီၤအံၤ တနီၤနီၤန့ၣ် ဖိသၣ်ဖိန့ၣ် ပှၤမ့ၢ်ဟဲတမျးတၢ် ဆိကမိၣ်ဧၢ တမ့ၢ်ယတၢ်ဘၣ် ယသ့ၣ်ခိၣ်တၢ် ယမ့ၢ်ကြီဆၢကသံလၢယၤ တနီၤနီၤတမၤဘၣ်အိၣ် အဝဲဘျီညါန့ၣ် အိၣ်ဖှိၣ်လီၤပှၤဒီဟံၣ်ဒီဃီမဲာ်ညါန့ၣ် တဲဝဲဒၣ် အ့ဟ့နၤ ဖိဒိၣ်သ့ၣ်တၢ်လံၤသ့ၣ် တဲဝဲဒၣ် ပှၤ တဆဲးဖျၢၣ်အံၤ ယကမၢက့ၤ ယဖိဒိၣ်ခွါခံဂၤအံၤယဲ ဆါက့ၤတၢ် ယကပာ်လီၤန့ၢ်က့ၤအမံၤအသၣ်လၢအီၤန့ၣ် ယဲယကဘၣ်လဲၤကွၢ်ဒီးတၢ်ဆူညါတခါအံၤ ပ သ့ၣ်ညါဘၣ်ပျဲၢ်ဖိဘီၣ်ဖိအံၤဒီး ပှၤဟံးလၢန့ၣ်လၢန့ၣ်န့ၣ် မ့ၢ်လီၤမ့ၢ်လဲၤကွၢ်တၢ်ဖိတၢ်လံၤလီၤ ဟးဆှဲတၢ်ဖိတၢ်လံၤလၢလၢဘၣ်န့ၣ် ဘၣ်လဲၤကွၢ်ဆှဲအံၤ တၢ်တဖျၢၣ်အံၤ ယကပာ်လီၤန့ၢ်က့ၤညီ ယဖိဒိၣ်ခံဂၤအံၤ ပဝဲဘျီညါန့ၣ် ဖါမံတိၤဒီးဖါမံခ့လၢတၢ်အိၣ်မူပူၤန့ၣ်ဧါ တဲဝဲတလဲၤ တဆိကမိၣ်လၢတၢ်ကဘၣ်လဲၤခီဖျိတၢ်အိၣ်မူလၢကဂ့ၤထီၣ်ကဲအံၤတအိၣ်ဘၣ်နၤ တဂီၤထံဂီၤကဲန့ၣ် ပဝဲသးခုလီၤညီ သးချံးလီၤကီၢ်ဘါလီၤညီ တထံဖုဘၣ်က့ၤနၤ တဲဝဲဒၣ်ပှၤတၢ်ဘျုးလီၤ တံၤတဲဝဲဒၣ်လၢတၢ်အိၣ်မူပူၤတဆိကမိၣ်ဘၣ်နီတဘျီဘၣ် လၢပကန့ၢ်ဘၣ်လၢဆဲဒီဖျၢၣ်ကဲအံၤလၢနကအါန့ၢ်ပှၤလၢပကဘၣ်မၤထွဲနၤလၢနတၢ်မၤလီၢ်န့ၣ် လၢဒ်သိးနမၤပူၤကွံာ်န့ၣ် ဒ်သိးပကမၤထွဲနၤန့ၣ် ဆိကမိၣ်နီတဘျီဘၣ် တၢ်ဘျုးဆံးဘၣ် အါ ဖိဒိၣ် ဘၣ်ဆိကမိၣ်ဘၣ် တဲဝဲဒၣ် တၢ်မ့ၢ်မၤသးဒ်အံၤန့ၣ် နတလိၣ်ဆိကမိၣ်ဘၣ် တဲဝဲဒၣ်န့ၣ် ဟဲတုၤအိၣ်နၤကွ့ၢ်ကွ့ၢ်လီၤ တဲဝဲဒၣ် တၢ်လၢတၢ်အဲၣ်တၢ်ကွံန့ၣ် တၢ်တုၤအိၣ်ဒီးတၢ်ဆီၣ်လီၤသး တၢ်သူၣ်ဆးသးဆးန့ၣ် အအံၤန့ၣ် ယကအါအ့ၣ်သုဖဲန့ၣ် တဲဝဲမၤအီၣ်တဲဝဲဒၣ်န့ၣ် ကွၢ်ရဲၣ်ကွၢ်ကျဲၤအီၤသုတဲ, လၢအအ့ၣ်ဆံးဆံးဂီၤဖီဖးန့ၣ် နဟ့ၣ်ဂ့ၤတံၢ်လီၤ, ဘျီသ့ဘျီသ့ ဘၣ်ဃးလၢအကျၢၤကျၢၤန့ၣ် လဲၤဟံးဒီးတၢ်လူအသီကွ့ၢ်ကွ့ၢ်, ပှၢ်ဖါတံၢ်ချုးလၢဘၣ်ဃးလီၤနၤ, ဖါတံၢ်ကွၢ်ဒီးသုခံဂၤတၢ်, အိၣ်ဒီးတၢ်အဲၣ်တၢ်ကွံအဲၣ်ပှၤလၢဃၢၤတက့ၢ်ဒ်ပှၤနၤ, ခါန့ၣ်ဒုး နဘၣ်ထီၣ်ခိၣ်ဒီးမဲာ်ပာ်စၢၤ, ဖါတံၢ်ဝဲကလဲၤကွၢ်ဆၢဒီးဆူညါတမုၢ်ခး, အံၤန့ၣ် အါဂ့ၤသုဒီးမံၤဒီးသၣ်ဖဲလီၤ, ပဝဲထံဖိကီၢ်အါန့ၢ်က့ၤအီၤနၤ, ဘျီညါန့ၣ် ဖါမံစိၤဒီးဖါမံခ့န့ၣ် တဲဝဲဒၣ်မၤတၢ်တပှၤလီၤခံဂၤန့ၣ်, အိၣ်ကဝဲဒၣ်အမိၢ်န့ၣ် အမိၢ်ဒီးတၢ် ကဲကဝဲဒၣ်လၢပှၤဟဲတံၤခဲပှၤဖံးကါလံနီၤ ဒီးတယံာ်တမီၢ်ဘၣ် တဲဝဲဒီပုၢ်ဝဲၢ်ဧၢ မၤဒိးကးတဟါန့ၣ်, ဒီးသ့ထီၣ်ဒီးတၢ်ပူၤတၢ်လီၢ်ဒီး အိၣ်ဒီးလၢမုၢ်ကဘၣ်ခီက့နၤ, ပှၤဟဲသီၣ်ဒီးတဂၤဒီးက့နၤ တဲဝဲဒၣ်, ပဘိၣ်ဘၢဝဲအသးကနၤယဲလီၤ တဲဝဲ, ကၠီဒီးတၢ်ပူၤတၢ်လီၢ်ဒီးဃးဖးဒိၣ်ဖျၢၣ်နၤ, ဒ်သိးပှၤဟဲဟုၣ်တၢ်ယဲလီၤတဲ, အတၢ်ဟဲထီၣ်ဟဲထီၣ်နၤ ဘျီညါန့ၣ် အဝဲနၢၤဒၣ်သ့ၣ်ကုာ်ခံဂၤဒီပုၢ်ဝဲၢ်န့ၣ် လဲၤကတီၢ်ဝဲဒၣ် ဝဲတၢ်ဆ့ၣ်နီၤ တၢ်ဃ့ဘါကညီ ဝံသးစူၤနၤ တီၢ်ယၤတဂ့ၤဖိဒိၣ်, တီၢ်ယၤဘၣ်ဆိလီၤဖိဒိၣ် ဝံသးစူၤ ဝံသးစူၤ, ဝံသးစူၤနၤဖိဒိၣ် တဲဝဲဒၣ်, နးတချုးလီၤ ဖါတံၢ် ဖါတံၢ်နးတချုးလီၤ တဲဝဲဒၣ်န့ၣ်, နနးတချုးဘၣ်မး တဲဝဲန့ၣ်ဟဲလံ, ကၠီဒီးဃာ်ဖျၢၣ်တဲ, မိၢ်အီၣ်သးတၢ်ကသံလီၤ တဲဝဲဒၣ် ပှၤအံၤတၢ်နးတချုးယဲ တဲဝဲ, အံၤနကွၢ်ကွၢ်အံၤ ပှၤမၤဒၢၣ်ပှၤအံၤ ပမဲာ်ညီနၢ်ညီ, ဝဲ တၢ်ဘိၣ်ဘၢအမဲာ်လၢ အမဲာ်တဂ့ၤဘၣ်လၢ တဲဝဲပှၤမၤဒၢၣ်အီၤန့ၣ်, ပှၤအီၣ်ကီၢ်အီၤန့ၣ် ဝဲဘိၣ်ဘၢဝဲ, ဒီပုၢ်ဝဲၢ်ခံဂၤဒီး ဆိကမိၣ်လိာ်တၢ်နီၤ, တယာ်ဝဲတဘၣ်စ့ၢ်ဘၣ် ပှၤဘိၣ်ဘၢဆိကမိၣ်လၢ ပှၤဟဲဟုၣ်တၢ်ဘိၣ်ဘၢအမဲာ်သးဝဲကွၢ်နီၣ်ဘၣ်, မ့ၢ်သ့ဧါ အကစၢ်တဲဖိဒိၣ် တဲဒၣ်, ယယဲဒၣ်အံၤ ဒ်သိးနသုကဲလီၤ တဲဝဲဒၣ်, တကဲဘၣ်တထံၣ်ယဲ တဲဝဲလၢညါခါန့ၣ်, ဖးဒိၣ်ညါ, အံၤတမျၢ်ယၤအဃိန့ၣ် ယဖှီၣ်လီၤညါလီၤအံၤန့ၣ်, ဒီးတုၤလၢယဖှီၣ်လီၤညါလီၤ အီၣ်တအိၣ်လၢၤဘၣ်လံဘျီန့ၣ်ဒီး ဆူညါန့ၣ် လၢတဒ့ၣ်ယကမၢဒီးတကျး, လီၤကတၢၢ်အိၣ်လၢပှၤမၤဒၢၣ်ပှၤ ခိၣ်တဲာ်ခါတဲာ် ခိၣ်ညီခါဘဲလၢာ်အံၤ, ဘၣ်ဟးဂ့ၤတၢ်အံၤ, ဒီး ဝံသးစူၤဒီး မ့ၢ်ဖိထံဖိမ့ၢ်အိၣ်ဒီး ဟ့ၣ်အီၣ်ကွၢ်ပှၤက့ၤ, ဒီးဖါတံၢ်ဒီးအီၣ်ကွၢ်မးနၤ, ဘၣ်တဲမုာ်ကဲနတၢ်, နတၢ်တဘၢဘၢဒီး တဘၣ်ညီဖးဒိၣ်ဒီးနတၢ်တကျးအံၤ, ပဝဲ တဲဝဲဒၣ် လဲၤထီၣ်လၢဒၢးပူၤတခီဖါတံၢ်ဧၢ, လဲၤထီၣ်ဘျီညါန့ၣ် တၢ်ဒုးဟ့ၣ်လီၤဒီးကသံၣ်ကပၤနီၤ, ဘျီညါန့ၣ် နတဲဝဲ အီၣ်ဝဲမ့ၤဝံၤနၤ ဖါတံၢ်တဂၤန့ၣ်, ဖါတံၢ်တဂၤန့ၣ် တံၢ်သးပှၢ်အီၣ်မ့ၤဝံၤလံ ဘျီညါန့ၣ် တဲဝဲဖိဒိၣ် တဲဝဲဒၣ် နမၤဘျုးမၤဖှိၣ်ဖါတံၢ်တလိၣ်ဘၣ်, ဖါတံၢ်ကဟ့ၣ်ဆၢကနၤလီၤ, ကမၤစၢၤနတၢ်ဖံး တဲဝဲဒၣ်, ဘျီညါန့ၣ် ဝဲမၤစၢၤဝဲဒၣ်ဖါမံစိၤဖါမံခ့တၢ်န့ၣ်နီၤ, ဟးဆါစၢၤဝဲတၢ်န့ၣ်, စးထီၣ်ဖံးန့ၣ်န့ၣ် ပှၤတဲဝဲဒၣ်, ဖံးအီၣ်မၤအီၣ်အီၣ်ဘၣ်မဲာ်မဲာ်လီၤနၤဧၢ, ကျိဖိစ့ဖိန့ၣ် အါထီၣ်ပှၢ်တချုးဆၢသးဘၣ်နၤ တဲဝဲ, အါထီၣ်တပှၢ်လီၤ, သနာ်က့န့ၣ် တဲဝဲဒၣ် ဖဲအတၢ်ဟဲမၤတၢ်ဒီးအတီၢ်ပူၤန့ၣ် တဲဝဲဒၣ် နံၤပှဲၤန့ၣ်သီပှဲၤန့ၣ်န့ၣ်, အဝဲ အကစၢ်ဒိးတိၢ်ဝဲဘၣ်လီၤနၤ နတဲဖိဃဲခံဂၤန့ၣ်, ကျိဖိစ့ဖိဒုးဟဲလၢအသ့ၣ်လီၤ, ပှၤအံၤတဘျီညါန့ၣ် တဲဝဲဒၣ်မၤဒိးကး တဟါနၤ, ဒီပုၢ်ဝဲၢ်ခံဂၤန့ၣ် ထိၣ်လီၤမံသး, ပှၤဖါတံၢ်သးပှၢ်န့ၣ် ဟးထီၣ်လံ တဲဝဲဒၣ်, ဟးထီၣ်တဘျီညါန့ၣ်ဒီးတဲဝဲ, ထိၣ်ကွၢ်ဟုၣ်ဝဲဒၣ်ဒီပုၢ်ဝဲၢ်ခံဂၤန့ၣ်, အတၢ်လဲၤဃီၤလၢတိၤခိၣ်န့ၣ်နၤ, လဲၤဃီၤလၢတိၤခိၣ်န့ၣ် တၢ်ဟးက့ၤဖျါဒ်သိးလၢတၢ်ကလၤနီၤ, ဖျါကဒုကဒုက့ၤဒီး ကွၢ်ထံထံဒီး ကွၢ်ဒီးဖါတံၢ်သးပှၢ်တဂၤအံၤနၤ, ကွၢ်မ့ၢ်ကွၢ်ထံကွၢ်ဆးတလံၣ်တပျၢ်န့ၣ် တၢ်ဖျါအံၤသိးမ့ၣ်အူခုၣ်န့ၣ် ကဒုကတၢၢ်, အဆိကမိၣ်ဝဲဒၣ်မ့ၢ်ဝီဃီတမ့ၢ်ဘၣ်, မ့ၢ်ဝီတမ့ၢ်ဘၣ်နီၢ်ကီၢ်နီၤ, ဘျီညါန့ၣ် ဒ်သိးလၢဖါတံၢ်သးပှၢ်န့ၣ်ထံၣ်ဝဲဒၣ်နီၤ, ဝဲတဲဝဲ, ဖိဒိၣ်တဲဝဲဒၣ် ဖါတံၢ်ကဘၣ်က့ၤလီၤနၤ တဲဝဲဒၣ်, ဖါတံၢ်ကက့ၤလီၤ တဲဝဲဒၣ်, သနာ်က့န့ၣ် ဖါတံၢ်ကတဲသုမး တဲဝဲဒၣ်, တၢ်ကနံၣ်အံၤန့ၣ် အဝဲန့ၣ် ဖါတံၢ်ကက့ၤလီၤန့ၣ် ဒီးနသုတၢ်ဖံးတၢ်မၤန့ၣ် နသုန့ၣ်မၤတၢ် နမၤတၢ်လၢတၢ်ပှဲၤန့ၣ် အဲၣ်ပှၤလၢနဃၢၤတပှၢ်တၢၢ်လီၤ တဲဝဲ. ဖါတံၢ်ဒ်လၢပူၤကွံာ်န့ၣ် ကဲဘၣ်တထဲဒ်သိးနၤက့ၤ, လဲၤသးလၢပှၤတမျးဖှီၣ်လီၤညါလီၤခါနံၣ်န့ၣ်ဒီး ဝဲဒၣ်ပလဲၤပူၤကွံာ်ဟီၣ်ခိၣ်လံ ခါနံၣ်န့ၣ် ဘၣ်ဃးဒီးလၢ တၢ်ထံတၢ်တီတကးမ့ၢ်မတၤန့ၣ် မ့ၢ်ပဟဲလီၤမၤကွၢ်သု, အံၤန့ၣ် သုမ့ၢ်ပှၤန့ၣ်လၢအသူၣ်ဂ့ၤသးဂ့ၤ ပှၤဒၣ်သူၣ်လိၤသးဘျၢ ဒီး တၢ်လၢနသုလိၣ်ဘၣ်ဒီးနသုကန့ၢ်လီၤခါအံၤန့ၣ်, ပှၤအံၤ တဘျီညါန့ၣ်ဒီး တဲဒၣ်ဒီးသုဒီး ယယအါတချုးဘၣ်ကဘၣ်က့ၤဆိထံ, တၢ်ဆၢကတီၢ်ဘၣ်လၢကဘၣ်က့ၤလီၤ, ဝဲဒၣ်အံၤ ပတမ့ၢ်လၢပသးပှၢ်လိၤလိၤဘၣ်နီၤ, ပဟဲခီဖျိလၢတၢ်ထံတၢ်တီစုပူၤလီၤ. ကဲဒၣ်ကန့ၣ်ဝံၤတကၠိဖိဝဲ ဃးဒ့ခံသးဒီးက့ၤလီၤမၢ် ဒ်သိးမ့ၣ်အူခုၣ်ဖးဆါခုၣ် တၢ်ကသွံလီၤလွဲ လီၤမၢ်ဝဲ, မ့ၢ်ပိာ်ကဲခံဂၤဒီးဒ့ဒိလီၤမဲာ်ဒီးမးမဲာ်ဝီမးနီၢ်ကီၢ်, အံၤနၤ, ဝံဒါ နထံယီၤ အထံယီၤဒီး မ့ၢ်ထံဧါ ထံဒီးမကိးအံၤနၤ, ဃုက့ၤတဘၣ်လၢၤဘၣ် နီၢ်ဝဲအ့ တၢ်အံၤဒီး ဘၣ်ဒီး ဒ်သိးကစၢ်တဲန့ၣ် ဟဲခီဖျိလၢတၢ်ထံတၢ်တီလီၤ ဘၣ်ဒီး တၢ်သူတၢ်ပိလီၤ. ပှၤ ကးလီၤသးပုၢ်ဝဲၢ်ခံဂၤန့ၣ် ကရၢတဘၣ်, ဘျီညါန့ၣ် ဟိထီၣ် ဟဲက့ၤလၢလီၢ်မံလီၤ ဟဲက့ၤ, ဟဲက့ၤဆိကမိၣ်မးကွၢ်ကွၢ်လၢဖါတံၢ်တဂၤမးအိၣ်က့ၤ, ကွၢ်, အိၣ်နၤ, ဟဲက့ၤကွၢ်ထံတၢ်နီတမံၤဘၣ်တဲ, ထံတၢ်နီတမံၤဘၣ်, က့ၤကုလီၤလၢယၤတဘ့ၣ် အိၣ်တဲ အိၣ်သ့တၢ်တဖျၢၣ်နၤတဲ, အ့ အိၣ်နီၤလၢနတဲ, ပှၤကိးဝဲဒၣ် ပလဲတၢ်မျၢ်န့ၣ်နီၤ အတၢ်အိၣ်နီၤ သ့တၢ်ဖိတဖျၢၣ်ပူၤန့ၣ် အ့ ဘျီညါန့ၣ် အဝဲနီၣ်ဝဲဒၣ်, တၢ်တခါအံၤဒုး တမ့ၢ်ပတၢ်ဘၣ် ပုၢ်ဒ့ဧၢ, ဖါမံကၠိန့ၣ် တဲပုၢ်နီၤ တဲဖါမံခ့န့ၣ်, တမ့ၢ်ပတၢ်ဘၣ်အံၤန့ၣ်, ပအီၣ်တသ့ဘၣ်, အအီၣ်ဘူၣ်ဘၣ်ကၠီ, ဘၣ်ပာ်ဂ့ၤတဲဒၣ်, ဘၣ်ဆိကမိၣ်န့ၢ်အလီၢ်ကျဲ မ့မ့ၢ်နာ်က့လၢ ဖါတံၢ်တဂၤဟ့ၣ်လီၤပှၤန့ၣ် ဒ်သိးကစၢ်တဲန့ၣ် ကမ့ၢ်ပှၤသူပှၤပိာ်, မ့မ့ၢ်က့လၢ အယိၤဃီအစုဟ့ၣ်ပှၤဒုန့ၣ် ပကမၤဒ်အံၤအီၤ တဲလီၤသးပုၢ်ဝဲၢ်ခံဂၤန့ၣ်, တဲလီၤသးပုၢ်ဝဲၢ်ခံဂၤန့ၣ် တၢ်လၢပလဲၤတၢ်မျၢ်တလိၣ်အံၤန့ၣ် အလုၢ်အပှ့ၤနီၤ ဒ်သိးသိးလၢအဝဲကမၤစၢၤပှၤကညီလၢ အီၣ်တအိၣ်အီတအိၣ်ဘၣ်န့ၣ်, ပလဲၤတၢ်မျၢ်လိၣ်အပှ့ၤန့ၣ် တဲဝဲဒၣ်ပာ်ဝဲဒၣ်သၢပူၣ်တပူၣ်နီၤ, သၢပူၣ်တပူၣ်န့ၣ် အဝဲတလိၣ်န့ၣ် မၤစၢၤပှၤကညီလၢ အီၣ်တအိၣ်အီတအိၣ်ဘၣ် တဲဝဲဒၣ်, ဒီးအဝဲတပူၣ်န့ၣ် တဲဝဲဒၣ်မၤစၢၤပှၤကညီလၢဖိလံၤဖိသၣ်နီၤ, ဒ်သိးလၢဘၣ်မၤလိမၤဒိးလၢကၠိလၢကီၢ်န့ၣ် ဟ့ၣ်ဂံၢ်ဟ့ၣ်ဘါဝဲနီၤ, လဲၤပှ့ၤန့ၢ်ဖိသၣ်တၢ်အီၣ်တၢ်အီတလိၣ်လၢဖၠါမတၤမ့ၢ်ဂ့ၤနီၤ, ထီဘူၣ်ကဒါဝဲလၢန့ၣ်တပၤဒီးတဘိနီၤ, ဒ်သိးဒီးလၢအကစၢ်ခီန့ၣ် တဲဝဲဒၣ် ကွၢ်ထွဲလီၤနီၢ်ခိသးတမူန့ၣ်တဘိနီၤ, တၢ်တခါအံၤန့ၣ် တဲဝဲဒၣ်တၢ်ယိၤအစုန့ၣ် ဟ့ၣ်ဝဲဒၣ်လၢအီၣ်တဂၤတသ့ဘၣ်န့ၣ် ဘၣ်မၤကအံၤ တဲဝဲဒၣ်, အီၣ်ဘၣ်ကိးဒံကိးဂၤနီၤ, တမ့ၢ်လၢဘၣ်တူၢ်ငါန့ၢ်နီတဂၤဘၣ်, ပအီၣ်ဘၣ်ဒီးပှၤဘၣ်အီၣ်ဘၣ်, ပှၤအီၣ်ဘၣ်ဒ်သိးပကဘၣ်အီၣ်ဘၣ်လီၤ. တဘျီညါန့ၣ် နဝဲမၤစၢၤဝဲပှၤတၢ်ကန့ၣ်န့ၣ် ပှၤဒီဟံၣ်ဒီဃီလၢန့ၣ် န့ၢ်ဘျုးန့ၢ်ဖှိၣ်န့ၣ် ပှၤအဲၣ်ဒိးတဖၣ်ညါန့ၣ် နတဲဖိၣ်ဃဲဖိခံဂၤ တၢ်သူၣ်ဆးသးဆး ဟ့ၣ်လီၤသးမၤစၢၤတၢ်ဆူၣ်ဆူၣ်ဘၣ်နီၤ. တဘျီညါန့ၣ် နတဲဝဲဒၣ် ဒ်သိးဒီးလၢတဲ အမၤတၢ်န့ၣ် နၤအမံၤဟူထီၣ်သါလီၤန့ၣ် လဲၤတုၤဒီးဝဲတဲဝဲဒၣ်လၢပှၤပၢထံပၢကီၢ်ကၠီနၤ လဲၤသးလၢကစီၤပၤမးနီၤ. နၢ်ဟူဝဲဒၣ်လၢဖိသၣ်ခံဂၤန့ၣ်နီၤ ဖါမံကၠိဒီးဖါမံခ့ အဝဲမ့ၢ်ဖိၣ်ဃဲဖိနီၤ ဘၣ်ကွၢ်လီၤတဲာ်ကဒီးအမိၢ်နီၤ လၢဖံးကးကဒီးနီၤ အဲၣ်အမိၢ်ဂ့ၤမး မ့ၢ်ဒီးလၢခံထံၣ်တထံၣ်န့ၣ် ဟးမၤစၢၤပှၤဒီဟံၣ်ဒီဃီ ပှၤထံဖိကီၢ်ဖိတၢ် ခံထံၣ်တထံၣ်ဒီး ဟ့ၣ်လီၤသးလၢတၢ်ဘူၣ်တၢ်ဘါနီၤ. ပှၤကစီၤပၤကနၣ်ဃီဒီးကတဲအပျဲၢ်န့ၣ် တဲဝဲဒၣ်ဘၣ်မူဒါဖိန့ၣ် လဲၤကိးန့ၢ်ယၤလၢ ပှၤဖိၣ်ဃဲဖိခံဂၤန့ၣ် ယအဲၣ်ဒိးလၢဟဲလၢယဟးယအိၣ်တဘျီ, တဘျီညါန့ၣ် ကစီၤပၤတၢ်ကလုၢ်လီၤဒီးပှၤလဲၤနၤ, ပှၤလဲၤဘျီညါန့ၣ် ပှၤလဲၤကိးန့ၢ်အီၤ, ပှၤလဲၤကိးနီတဘျီန့ၣ် အဝဲဟဲလံနီၤ, ဟဲဘျီညါန့ၣ် တဲဝဲ ဖိဒိၣ်ခွါ ယနၢ်ဟူသုကစီၣ်အံၤ ပှၤယကနၣ်ဒုးဘၣ်သံသးဘဲမး, ဘၣ်မနုၤဒီး ပှၤဒ်သိးသုန့ၣ် အခီပညီလၢ ဘၣ်မနုၤလဲၣ် တဲဝဲဒၣ်, တဃုလါထးလံတဘၣ်ဘၣ် တဲဝဲ, ခါနံၣ်န့ၣ်ဒုးဘၣ်, နဘၣ်ဟဲမၤတၢ်ဒီးဖါတံၢ်တဲ, ဖါတံၢ်ကဟ့ၣ်နတၢ်မၤတဲဝဲဒၣ် ဒ်သိးလၢ ယကဟ့ၣ်ဖီၣ်နတၢ်မၤတခါအံၤမး တဲဝဲဒၣ်, ဒ်သိးလၢ နဟးကွၢ်ထွဲ ပှၤဒီဟံၣ်ဒီဃီန့ၣ်မး, ယကပာ်လီၤနၤလၢအခိၣ်ဒိၣ်ယဲလီၤ, အကဲ မ့မ့ၢ်လၢပကတဲလၢ ဖူၣ်ဘိလဟါမး ပှၤကညီလၢကဲသိးလၢခိကိ ပှၤခဲလၢာ်အခိၣ်လၢဟးတၢ်မၤစၢၤနီၤ, မၤစၢၤပှၤဟံၣ်ပှၤဃီမ့ၢ်ဂ့ၤနီၤ, ပှၤလီၤ အဝဲဒ်သိးလၢပှၤဖှီၣ်ဖိယာ်ဖိမ့ၢ်ဂ့ၤန့ၣ် အဝဲကဘၣ်ကဲလၢအခိၣ်ဘၣ်ကွၢ်ထွဲတၢ်နီၤ, ဒ်သိးဒီးလၢနတဲပုၢ်ဖးမံခံခီန့ၣ် ဟ့ၣ်ဒီးဝဲအမူဒါလၢ ဘၣ်ဟး တဲသိးလၢဖးတနါဒီးပှၤဟံၣ်ပှၤဃီနီၤ, ကစၢၢ်ခိၣ်ကလိကျါန့ၣ်နီၤ လၢလီၤအုးလီၤတၢလၢတကဲကဆှီဘၣ်န့ၣ် ဝဲကဘၣ်ကဲထီၣ်ဝဲအခိၣ်ဒီပုၢ်ဝဲၢ်ခံဂၤန့ၣ် ကစီၤပၤကတၢၢ်ကလုၢ်နီၤ, မၤဝဲနၤပျး မၤပျးဝဲဒၣ်, ဆိကမိၣ်ဝဲဒၣ်န့ၣ် ပဝဲဆိကမိၣ်ဝဲ ကွၢ်ကွၢ်ဒီး ဖါတံၢ်တဲဝဲ, မၤပျးဝဲတံၢ်မ့ၢ်မၤသ့ကၢ်, အဟါ, ဖိဒိၣ်နမၤသ့, သုခံဂၤန့ၣ်သုမၤသ့, ဖါတံၢ်သ့ၣ်ညါလၢထးလံ, ပှၤယနၢ်ဟူသုကစီၣ်အံၤတမီၢ်လံဘၣ်တဲ, အီအီ, မၤကွၢ်တသ့တဲဝဲ, ပှၤဘျီညါန့ၣ်ဒုး တနံၤညါတီၢ်ပူၤန့ၣ်နၤ ဒီးအဝဲက့ၤလၢအမိၢ်န့ၣ်ဝဲ, အမိၢ်စံးအီၤ, ဒီးဖိသဒါဖိခွါ တဲဝဲ သုလဲၤလၢဖးစီၤပၤအိၣ်ဒီးတဲနၤဒ်လဲၣ်, တဲဝဲဒံးဘၣ်ဂၤဘၣ်မိၢ်, ဒီးဖါတံၢ်စီၤပၤဒီး အတဲပှၤတၢ်တဲတခါအံၤန့ၣ်ဒီး လၢပသးကံၢ်ပူၤတဆိကမိၣ်နီတဘျီလၢပကလဲၤတုၤလၢ ခူလၢဝ့ၢ်လၢပတၢ်ဖံးတၢ်မၤ ပကတန့ၢ်လီၤပသးဒီးကစီၤပၤ ပကန့ၢ်ဘၣ်ကစီၤပၤတၢ်ဖံးတၢ်မၤ, ကစီၤပၤကကိးပှၤလၢအခီၣ်ထံးမဲာ်ညါလၢအခံဆိဟၢလၢ ပတဆိကမိၣ်နီတဘျီ, တၢ်တခါအံၤမ့ၢ်လၢပတၢ်ဆိၣ်ဂ့ၤဆိၣ်ဝါလီၤ မ့ၢ်မၤကြၢးမၤတကြၢးမၤလဲၣ်န့ၣ်မိၢ်, အ့ ဒီး ဝဲတဲဂၤမိၢ်န့ၣ်လၢဘၣ်မၤကဲန့ၣ်ကဲကဲကဲန့ၣ်မး ဂ့ၤလံ ဖိခွါဧၢ, တဲဝဲဒၣ် သုမၤတၢ်ဒီပုၢ်ဝဲၢ်ခံဂၤန့ၣ် အဂ့ၤကတၢၢ်လီၤ, နမၤစၢၤဘၣ်ပှၤဖှီၣ်ဖိယာ်ဖိ ပှၤသူၣ်ပှၢ်သးပှၢ်, ဒီး ထီၣ်ဘူၣ်လၢဃိၣ်လၢဖၠါန့ၣ် အဘၣ်မိၢ်သးမုာ်ကတၢၢ်, အမ့ၢ်ဟ့ၣ်နၤတၢ်တကျးန့ၣ် နမၤတၢ်ခီ, မၤတၢ်ခီ မိၢ်တဲ, မိၢ်သးခုတထံးဘၣ်, ပှၤဒီးမုၢ်ဆ့ၣ်ထီၣ်ဒီးဝဲလဲၤဒီးလၢတံၢ်စီၤပၤအိၣ်နၤ တဲဝဲဒၣ်တံၢ်စီၤပၤတဲဝဲ, ယအၢၣ်လီၤနၤလံ တဲဝဲဒၣ်, တၢ်ဖံးတၢ်မၤမူဒါန့ၣ်လီၤယၤလၢ ယမၤဒ်ယမိၢ်အဲၣ်မး တဲဝဲဒၣ်တၢ်တကျးအံၤ, တအဲၣ်ဘၣ်သ့လဲၣ်ဖိဒိၣ်တဲ, ဘၣ်အိၣ်ကန့ၣ်လီၤတဲ, တဝီညါအံၤလိၣ်ဘၣ် နမ့ၢ်ဟဲမၤစၢၤဖါတံၢ်တၢ်န့ၣ် နဘၣ်သးဟးမၤယဲန့ၣ် ဒ်သိးလၢ နဂံၢ်ဘါကအိၣ်မး, ဖါတံၢ်ကထုးထီၣ်တ့ၢ်လီၤဒၣ်ဝဲ, နဲဒၣ်န့ၣ် ဟးဘီလ့ဟး ဟးတဲဟးကွၢ်ထွဲယဲန့ၣ်ခီန့ၣ် ပကပာ်နၤလၢအခိၣ်ဒိၣ်လီၤ. ဘျီညါန့ၣ် ဟ့ၣ်လီၤသးလံဒီပုၢ်ဝဲၢ်ခံဂၤန့ၣ် နမၤဝဲဒၣ်တၢ်န့ၣ် တဲဝဲဒၣ်န့ၣ် ဟးတ့ပှၤဟံၣ်ပှၤဃီဒီးအပုၢ်တဂၤန့ၣ် ပှၤကညီလၢအီဘၣ်ထံတဂ့ၤတဝါဝဲန့ၣ် ဟးခူၣ်ထံကမျၢၢ်တၢ်, နတဲဖးတနါဟံၣ်လ့ပူၤန့ၣ် ဟးထုးကွံာ်တၢ်က့တၢ်ခီ, ဒီးလၢအကၠီတဂၤန့ၣ် လဲၤမၤစၢၤဖိသၣ်လၢကၠိလၢကီၢ်ဒီးပၢ်, လဲၤဟ့ၣ်လီၤတၢ်ဘိၣ်တၢ်စၢၤ, လဲၤထီၣ်ဘူၣ်ဒီးလၢဃိလၢဖၠါတၢ်အီၣ်တၢ်အီ လၢတဘျီညါန့ၣ် တဲဝဲဒၣ်ဒီပုၢ်ဝဲၢ်ဧၢ, မံၤဒိၣ်ထီၣ်သၣ်ဒိၣ်ထီၣ်လံ နဘျီညါန့ၣ်, အဝဲကဲဘၣ်လၢပှၤကွၢ်ထွဲထံကီၢ်ခိၣ်လံ နဘျီညါအံၤ, တၢ်လၢဖိၣ်ဃဲဖးမံကၠိဒီးဖးမံခ့အံၤ ဒ်သိးလၢနတဲန့ၣ် ဆ့ၣ်နီၤတဲတကိးဝဲတၢ်အီၣ်မ့ၤန့ၣ်, ဒီပုၢ်ဝဲၢ်ခံဂၤန့ၣ် ဒ်သိးဝဲအနၢ်သီၣ်န့ၣ် ဒ်သိးလၢဖါတံၢ်သးပှၢ်ဟဲဘိၣ်ဘၢသးတဂၤန့ၣ် အကလုၢ်န့ၣ်လီၤနၤ အဝဲတၢ်သီၣ်ဘၣ်အီၤန့ၣ်, ဝံၤတဘျီညါန့ၣ် နၤစီစီန့ၣ် ဟဲပၢၢ်ထီၣ်တဲဝဲဒၣ်ပှၤသးပှၢ်ဖိတဂၤနၤဧၢ ဘၣ်ဝဲဒၣ်ဖဲလဲၣ် ဘိလံဟါကလဲၣ် ပကတဲဒိပကလဲၤဃီၤလၢထံဝၢ်တပၤန့ၣ် လိၣ်လၢ တၢ်စူၤခါန့ၣ် ပလ့လိာ်တသ့ဘၣ်နၤ, တိၤတဘိန့ၣ် ဝဲလဲၤဖးတနါဝဲဒၣ်နီၤ လဲၤတ့ဝဲဒၣ်, တိၤတၢ်လၢတိၤန့ၣ် တန့ၢ်ဘူၣ်ဒိၣ်ကတၢၢ်လီၤ ပှၤဂၤဒီးပှၤမုၣ်မဲဖိဃဲဒီးဖိဒံဖိသၣ်နီၤ ဒီးဘံထံဆီဃာ်ဘၣ်တဲဝဲဒၣ်နီၤ, အိၣ်လၢအစိၤအဒိနီၤ တိတဘိနီၤ ထံကမျၢၢ်တဖျၢၣ် အန့ၣ်ဘူၣ်ဒိၣ်ကတၢၢ်လီၤတဘျီညါန့ၣ်ဒုး, ထံဃီန့ၣ် တဲဝဲဒၣ်ပှၤလုၢ်ဟဲသီၣ်တဂၤန့ၣ် ကွၢ်ဝဲဒၣ်န့ၣ်, အတၢ်ဟဲ, အသီၣ်န့ၣ်အကလုာ်လီၤကဒံကဒါဒီး ဟဲပၢၢ်ထီၣ်ကစၢ်တပှၢ်တၢၢ်နီၤ, ပၢၢ်ထီၣ်ဝဲပှၤသးပှၢ်ခိၣ်ဝါတဂၤ တဲဝဲဒၣ်နီၤ, ဟဲပၢၢ်ထီၣ်န့ၣ်, ဝ့ၢ်နၤတဲဝဲ, ဖိဒိၣ်သ့ၣ်တဲဝဲ, ပပပ, အိၣ်လၢမုၢ်ယံၤ အိၣ်လၢမုၢ်နီၢ်နၤ ပၢၢ်တိတဘိ ပှၤဘီတဖၣ်ညါန့ၣ် လဲၤလိာ်, ပှၤမၤဝဲတိသ့ၣ်ဃးလဲၣ်လဲၣ်န့ၣ်, မ့ၢ်ဘၣ်ဒီးထံအီၣ်လၢ တဲဝဲဒၣ်ပှၤလ့လိၤတသ့ စံၣ်ထီၣ်တသ့, ပှၤမုၢ်မဲပှၤဖိၣ်ဃဲအိၣ်ဒီးဒံၣ်ဆံးဖိဆံး ဘၣ်လဲၤဃုအီၣ်တသံၣ်တပၢ် ဘၣ်လဲၤဃီၤလၢခူလၢဝ့ၢ်လၢဘၣ်တပၤန့ၣ် လၢဝါပၢ်ဒုးအါ, တၢ်စူၤကါလဲၤသ့ဘၣ်, နသုမၤတၢ်တထံၣ်လီၤတံၢ်လီၤဆဲးလီၤ. နကဲထီၣ်ဝဲဒၣ်လၢသ့ၣ်ဘၣ်ထးလဲအံၤန့ၣ်, ပၢ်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  တဲဝဲ, ခံဂၤထီၣ်ခိၣ်ထီၣ်မဲ ပၢ်ယကွၢ်ဒီးဃဲၤဃဲၤလီၤနၤ, ပှၤဒ်သိးသုတအိၣ်ဘၣ်နၤ တဲဝဲ, အ့ နဖါတံၢ်ကဟ့ၣ်နတၢ်ဘိၣ်တဘိအံၤတဲဒၣ် ဒီးဖါတံၢ်က့ၤသူၣ်ဝဲတဲဝဲဒၣ်, ဖါတံၢ်တၢ်, သူၣ်လၢာ်ဘၣ်, အိၣ်က့ၤကဲလီၤ, က့ၤသူၣ်အီၤ, တဲဝဲဒၣ်လၢ, ဒီးနမ့ၢ်သူၣ်န့ၢ်ဘၣ်မး တဲဝဲဒၣ်, တၢ်လၢသးလီန့ၢ်ဘၣ်လီၤတဲ, က့ၤသူၣ်ဝဲဒံး ဝံၤဘျီဒီး, ဝဲကွၢ်ဝဲဖါတံၢ်သးပှၢ်တဂၤဟ့ၣ်ဃီၤတၢ်ဘိၣ်တဘိတဲဒၣ်, ဒီပုၢ်ဝဲၢ်ခံဂၤန့ၣ်, ဟ့ၣ်တၢ်ဘိၣ်တဘိလီၤ. တစှၤဖိလၢဒ်သိးဘၣ်စှၤထီၣ်တၢ်ခံတၢ်သၣ်မ့ၢ်န့ၣ်, အဝဲဟံးထီၣ်ဝဲဒၣ်ဝံၤဘျီဒီး တဲဝဲ အ့ နဖါတံၢ်ဘၣ်က့ၤကွၢ်ထွဲလီၤဝဲတၢ်ဖိတၢ်လံၤတတဲဒၣ်ဒီးတၢ်ချုးဘၣ်တဲ, အအံၤတဲဝဲလိၤလိၤကကဲဒံးကတဲအီၤနၤဒဲး, တၢ်သၣ်လိၣ်တဲမ့ၢ်သူၣ်န့ၣ်သူၣ်လီၤလၢတၢ်လီၢ်ဃ့ထးန့ၣ် လၢပှၤသူၣ်အီၣ်တၢ်တသ့ဘၣ်အလီၢ်လၢခိၣ်လ့ကျါသ့ၣ်ညါ တၢ်လီၢ်ဃ့ထးလၢပှၤ, မၤအီၣ်သ့နီၣ်ဂၤလဲၤသူၣ်လီၤတၢ်ခီတဲ, ဘျီညါဒီး, ကဲယန့ၣ်ဝံၤဒီးဃၣ်သးက့ၤန့ၣ်, က့ၤတကုာ် က့ၤလီၤမၢ်သ့ၣ်ချၢဃံန့ၣ်ဒီး ဝံၤဘျီညါန့ၣ်နၤဧၢ, အဝဲမံၤဒိၣ်ထီၣ်သၣ်ဒိၣ်ထီၣ်လံနီၤ တ့တိၤတဘိဝံၤလံ ဘျီညါန့ၣ် န့ၢ်ဒီးဒီးနတဲတၢ်ချံဒိၣ်န့ၣ်ကွၢ်လီၤဝဲဒၣ်အံၤနၤ, နံၣ်သိဝဲနၤ ဒီပုၢ်ဝဲၢ်တဲဝဲဒၣ်, နံၣ်သိချံဒီး သနာ်က့ဒုးဝဲ ဆိကမိၣ်ဝဲဒၣ်မးနီၤ, နကလဲၤသူၣ်လီၤလၢတၢ်ဃ့ထးန့ၣ်, အဝဲမၢပလဲၤသူၣ်လၢတၢ်ဃ့ထးဒီးနၤ ကၠီတဲဝဲ မၤယလဲၣ်, အါ ဘၣ်သူၣ်လၢတၢ်ဃ့ထးဒီး, ပုၢ်ဒါ, ပတဲတၢ်ဃ့မၤတၢ်ဃ့လီၤ ဝဲမၤဘၣ်အီၣ်ဘၣ်နီတဘျီဘၣ်, ပဘၣ်တူၢ်ပှၤမံၤပှၤပှၢ်လီၤ, အၢဒီး ဘျီညါန့ၣ် တဲဝဲဒၣ်အဝဲဟး, မၤစၢၤပှၤညီကစၢၢ်ဃူကလိာ်ကျါန့ၣ်နီၤ, ကဲဘၣ်လၢထံခိၣ်အကီၢ်ခိၣ်လံယဲဒီးတၢ်, မၤစၢၤဝဲကစီၤပၤတၢ်န့ၣ် ကစီၤပၤဟ့ၣ်လီၤအမူအဒါ, ဟးမၤစၢၤကဒီးဝဲအကီၢ်ဖိနီၤ, ဘျီညါန့ၣ်ဒီးလဲၤဒီးလၢကစၢၢ်ခိၣ်တဖျၢၣ်န့ၣ် တဲဝဲဒၣ် ဒီပုၢ်ဝဲၢ် ဟီၣ်ခိၣ်ဃ့ထးနကွၢ်တသ့ဘၣ်, တၢ်စူၤခါန့ၣ် နမၤအီၣ်တၢ်န့ၣ် ဒ်သိးတၢ်ယီၤခါလီၤ, တဘိတဘိတဲထီၣ်, ပှၤအံၤ တဘျီညါန့ၣ်တဲဝဲ, အပတဲထီၣ်ဝဲတၢ်လီၢ်န့ၣ် တဲဝဲဒၣ်, ကျိးလီၢ်မတၤလီၢ်န့ၣ်မး ဖါတနါဒီးပှၤဟံၣ်ပှၤဃီန့ၣ်နီၤ, ဘျီညါပှၤတဲအီၤ, ဖိၣ်ဃဲဧၢ ဖိၣ်ဃဲဧၢ, တၢ်ယါနမ့ၢ်သူၣ်တၢ်အီၣ်ဘၣ်အီဘၣ်န့ၣ် ဒီပုၢ်ဝဲၢ်ခံဂၤမး သုမ့ၢ်တကွံကဒါဃီဧါ, သုကဟဲသူၣ်လီၤတၢ်လၢဃဲၣ်နၤရၤလၢအခိၣ်န့ၣ် တၢ်လၢမဲာ်ဃဲၤကျါတၢ် အါ အါ အါ, မၤဘၣ်ဆိဖိဒိၣ်ဖိၣ်ဃဲဧၢ, အညီဒီး ဘၣ်နီၢ်နီၢ်ဒီး ပှၤဆိကမိၣ်လၢသးနီၤ, ဘၣ်နီၢ်ပှၤတဲညီလၢထးခိၣ်န့ၣ်, တၢ်ပှၤညီပှၤအိၣ်ဟံၣ်ဖိဖဲန့ၣ် တၢ်ပှၤမၤအီၣ်ဝဲလၢညါ တၢ်အီၣ်ဘၣ်တသ့အိၣ်နီတဘျီမး, ဃ့ထိးဃ့ထးဒီး ကွၢ်မ့ၢ်ဘၣ်မ့ၣ်အူလၢ်စီန့ၣ် ဘီသံဘီအဲၣ် အါ အဝဲတကနၣ်ဘၣ် ဒီပုၢ်ဝဲၢ်ခံဂၤန့ၣ် ဆိကမိၣ်ထီၣ်ဒုးတၢ်မ့ၢ်လီၤလၢဝဲ ဒ်သိးလၢ ဖုသးပှၢ်တဲန့ၣ်လီၤ. ဝံၤတဘျီညါန့ၣ် တဲဝဲဒၣ်ဒီပုၢ်ဝဲၢ်နီၤ, တဒးဒီပုၢ်ဝဲၢ်ခံဂၤန့ၣ် ပျၢၤဝဲပှၤဒီဟံၣ်ကွၢ်ဒီးယန့ၣ် တၢ်ပှၤမၤလၢပူၤကွံာ်တၢ်အီၣ်ဘၣ်တသ့န့ၣ်, တၢ်ဃ့ထိးဃ့ထးဒီး တတဲဒီပုၢ်ဝဲၢ်ခံဂၤန့ၣ်လဲၣ် အဝဲဆိကမိၣ်လၢဖုသးပှၢ်တဲဒၣ်န့ၣ်လီၤ. မ့မ့ၢ်လၢပှၤသူပှၤပိၤဒ်သိးကစၢ်တဲမး အဝဲမၤဝဲတဘျီညါန့ၣ် တဲဝဲဒၣ်တၢ် ထူဝဲဒီးအထံခွ့ခွ့နၤ, တဘျီညါန့ၣ် ထံတပၢၢ်ထီၣ်ပြီနံၤဘၣ် တဲဝဲဒၣ်, ဖှံဝဲနံၣ်သိန့ၣ်, ဒ်သိးလၢပှၤဒီဟံၣ်န့ၣ် တဲဝဲတၢ်ပကွၢ်လံဒီး ပှၤပုၢ်ဝဲၢ်ခံဂၤအံၤမၤတၢ်ဒုးဘၣ်ဘၣ် ပမၤလၢညါတပသးပှၢ်လၢ ပမၤဘျီပှဲၤန့ၣ် ပအီၣ်ဘၣ်တသ့ လၢပဟးဟံၣ်ဟးဃီကလၢာ်လီၤအံၤ, အိၣ်တီၢ်ဂ့ၤတဒၢးခံဒၢးလီၤ, လၢပမၤတၢ် တအီၣ်ဘၣ်ဘၣ်အဃိန့ၣ်, သုဒီပုၢ်ဝဲၢ်ခံဂၤတၢ် နကဟဲဆ့ၣ်နီၤထီၣ်ဒီးလၢခီၣ်ထံးန့ၣ် တၢ်အါ ပကွၢ်လံဒီးဘၣ်ဂၤဂၤတဲထူၣ်ဖျဲးထီၣ်ညီနၤ ပှၤ တဲဝဲ, ဘျီညါန့ၣ် ဝဲဒုးသးတဆံးဘၣ် ဒီပုၢ်ဝဲၢ်ခံဂၤန့ၣ်နီၤ, သးဆံးဘၣ်နာ်က့န့ၣ် ပှၤမၤတ့ၢ်တ့ၢ်လီၤ. ထူထူထူဘျီညါန့ၣ် အ့ၣ်နၤ, တအါနံၤအါသီအပူၤ, ဒီပုၢ်ဝဲၢ်တဲ တၢ်ဟဲလဲၤထီၣ်ကိးတပှၢ်တၢၢ်ဒီးနၤ, ပှၤစူၤဝဲဒီး ပှၤဒီဟံၣ်ဒီဃီကွၢ်န့ၣ် တၢ်လီၤလးယံၤနၤဧၢ, လါက့ၤမးဟဲလဲၤထီၣ်ကိး, ထီၣ်ဒီးဝဲ, တုၤလၢဝဲတၢ်ဒိၣ်ထီၣ်ဘျီန့ၣ်နၤ တခိၣ်ဝံၤတခိၣ် တခိၣ်ဝံၤတခိၣ် ပှၤလူၤလီၤခံချုးဘျီညါန့ၣ် ပှၤလါလါတံၢ်နၤ ပှၤဒီဟံၣ်ဒီဃီတဘျီညါန့ၣ်နၤဧၢ တဲဝဲဒၣ်, ဒီး ကွၢ်လီၤဝဲဒၣ်န့ၣ်, တၢ်လီၢ်န့ၣ် တလဲကွံာ်ဝဲသးဖဲဝဲဟဲက့ၤသူၣ်ဝဲနံၣ်သိန့ၣ်, ကၠီဖီၣ်ဃဲလၢသူၣ်နံၣ်သိန့ၣ်, တၢ်ဃ့ထးဒီးကကဲက့ၤလၢတၢ်ကုာ်မုၢ်ပူၤလီၤ ထံၣ်ညါအံၤန့ၣ် အဝဲကဲသ့ၣ်ဒိးထီၣ်ဝါဒိးထီၣ်က့ၤဝဲန့ၣ် တၢ်နံၣ်သိန့ၣ် ဒီပုၢ်ဝဲၢ်တဲဝဲတၢ်ဖီထီၣ်ဝဲဒၣ်န့ၣ် တထူဒီးက့တလဲၤလဲၤလီၤနၤဧၢ, ဘျီညါန့ၣ်, ဘျီညါန့ၣ်ဒုး ဒ်သိးလၢပှၤဒီဟံၣ်န့ၣ်ထံၣ်လီၤက့ၤဝဲဘျီညါန့ၣ် ပှၤမၤပိာ်က့ၤဒီးဝဲအခံ, အဝဲမၤဂ့ၤအီၣ်ဂ့ၤဒီးပှၤကညီနီၤ, လၢအပူၤကွံာ်န့ၣ် ပှၤကညီစံၣ်ဖျိးတၢ်လံနီၤ မၤတၢ်တအီၣ်ဘၣ်ဘၣ်, အဝဲဘျီညါန့ၣ် တဲဝဲဒၣ် ဒီး ဟ့ၣ် မၤဃီဒီပုၢ်ဒီဝဲၢ်တဲဝဲ, ပအီၣ်ဘၣ်လီၤ ဘၣ်မၤကယီကယီ တၢ်ကဘီၣ်ပှၤအိၣ်တဘျီဒီး, ဆီဟံၣ်ဆီဃီဘၣ်ဆီမ့ၢ်ကျၢၤ, အီၣ်ဘၣ်သၣ်ဝံၤ, နသုမ့ၢ်လဲၤဒ်လဲၣ်ဒ်လီၤပြၢလၢလီၤခါကနံၣ်, ဘျီညါန့ၣ် တနီၤနီၤလၢ အပုၢ်အဝဲၢ်အိၣ်တီဒံးနီၤ, ကွၢ်ဝဲအပုၢ်ဝဲၢ်မၤတၢ်အီၣ်ဘၣ်နၤ ဟံၣ်ဖျၢၣ်လၢညါပအိၣ်မၤတၢ်အီၣ်ဘၣ် အါက့ၤမၤဒီးနၤ ဟဲက့ၤကဒါ ဟဲက့ၤကဒါ ဘျီညါန့ၣ် ဒိၣ်ထီၣ်ထီထီၣ်က့ၤဖဲန့ၣ် ပှၤဟံၣ်ပှၤဃီနီၤ ပှၤတၢ်အိၣ်တၢ်ယၢထီၣ်က့ၤဒီး တၢ်လီၢ်လၢဃ့ထးန့ၣ် တဲနၤ, နကွၢ်ခါန့ၣ်ဒီးနီၢ်ဒီမံၤဧၢ, အီၣ်မးတလၢာ်လၢၤဘၣ်, လၢနတဲဖိၣ်ဃဲဟဲသူၣ်တၢ်လီၢ်န့ၣ်, ဖိၣ်ဃဲဟဲမၤဂ့ၤထီၣ်ခိၣ်ဟီဖဲတၢ်ဘျီညါန့ၣ်, ကးထီၣ်ဝဲဖဲဟဲက့ၤသူၣ်ဝဲဒၣ်နံၣ်သိထူနံၣ်သိစ့န့ၣ် တဲဝဲဒၣ်နီၤ, အဝဲတဘျီညါန့ၣ် ပှၤဖံးတၢ်မၤတၢ်အီၣ်ဘၣ်က့ၤတၢ်တဘၣ်တုၤဘၣ်ယၢၤလၢၤဘၣ်နၤ ဘျီညါန့ၣ် ပှၤဒီဟံၣ်ဒီဃီပှၤတဲလီၤဒီးပှၤသးန့ၣ်, ပှၤဟံးခိၣ်ဟံးနၢ်က့ၤဝဲလၢပှၤဒီပုၢ်ဝဲၢ်ခံဂၤန့ၣ်, ကဘၣ်ဟဲက့ၤထီခိၣ်ရိးမဲတဲဝဲဒၣ်, ဘၣ်က့ၤကဲက့ၤဟံၣ်ခိၣ်ဃီခိၣ်ဖံးအံၤ, ပှၤဒီပုၢ်ဝဲၢ်ဘျီညါန့ၣ်ဒီး, ဖါတံၢ်စီၤပၤန့ၣ်သးခုဝဲဒိၣ်မးနီၤ, တဲဝဲဒၣ် ယဖိဒိၣ်ခံဂၤအံၤန့ၣ်, ယကမၢဟဲခးသးဖဲသုတဘှီအံၤန့ၣ်, သုဘၣ်အကိးအထါက့ၤအီၤ ပာ်ကဲက့ၤအီၤလၢဟံၣ်ခိၣ်ဃီခိၣ်, ဒီးပာ်မိၢ်ပာ်ပၢ်က့ၤအီၤ ခါအံၤန့ၣ် တမ့ၢ်လၢပှၤလၢ အတၢ်မိၢ်ရိၣ်တၢ်မၤရိၣ်မ့ၢ်ဧါ, ပှၤလၢအဲၣ်ပှၤလၢအဃၢၤ, ပှၤကညီလၢ အဲၣ်တၢ်ဘူၣ်တၢ်ဘါက့ၤ, ပှၤကညီလၢအဲၣ်တံၤအဲၣ်တကိးက့ၤ, အသးတၢ်အဲၣ်န့ၣ် နကွၢ်လီၤကစးထီၣ်လၢကွၢ်ထွဲအမိၢ်, ခါကနံၣ်န့ၣ်, ထဲအသးတၢ်အဲၣ်မိၢ်တကးလၢၤဘၣ်, အဲၣ်ပှၤလၢအဃၢၤကဝီၤကျိၤလီၤနီၤ, ဒီးတၢ်ဘူၣ်တၢ်ဘါ, ဘျီညါန့ၣ်ဒီးပှၤပာ်ထီၣ်က့ၤဝဲအီၤလၢ ဟံၣ်ခိၣ်ဃီခိၣ် နတဲဖဲလၢ အဟံၣ်ဃ့စံတဟံၣ်နီၤ, အဝဲကဲဘၣ်က့ၤဝဲလၢအခိၣ်အနၢ်ဘျီညါ ပှၤအါကိးအါထါက့ၤအီၤတၢ်, ဘျီညါန့ၣ် မံၤဒိၣ်သၣ်တုၤ, ပှၤကညီအိၣ်ဒီးအသးတၢ်အဲၣ်တၢ်ကွံနီၤ, ဖိၣ်ဃဲမံကိၤဒီးဖါမံခ့နီၤ, ဖိၣ်ဃဲဒီပုၢ်ဝဲၢ်ခွါခံဂၤန့ၣ် ကတၢၢ်ဖဲလီၤဒီပုၢ်ဝဲၢ်နီၤ, ဘျီညါန့ၣ် မၤဝဲအီၣ်ဝဲန့ၣ် ပာ်ပာ်က့ၤအီၤလၢခိၣ်လၢနၢ်တၢ်, အိၣ်က့ၤဒီးအဟံၣ်အဃီ, အဒၢးအလီၢ်, အိၣ်မုာ်ဆိးပၢၤဒီးကတၢၢ်ဝဲဖဲလီၤနီၤ ဒီပုၢ်ဝဲၢ်နီၤ တၢ်ဘျုးလီၤ.